အယၤကၢ်အီၣ်တၢ်ပှ့ၤခါလီၤပျံၤညါ, လီၤပျံၤရၣ်, လၢအံၤ, န့ၣ်လံဧါ, ဘၣ်ပၢ်ဟူအခိၣ်ယါကဲးကိညါကဲး, ပှၤကၢ်အီၣ်တၢ်ဖိလၢအစဲးနီၣ် ပှၤကၢ်ဖိတၢ်ဖိဒီး မ့ၢ်ဖီၣ်ဒီးဘံယၤတကပီၢ်ဒီး ပျးကဲး, ယၤတအိၣ်ဒီး, နယကၢ်မ့ၢ်မံတခိးယါဘၣ်ဒီး ယကၢ်ဆိတၢ်ညၣ်န့ၣ် ပလဲၤ, ပှၤကလူၤအီၣ်ဝဲလ့လ့တဘျီလီၤ ကွၢ်ကွၢ်တဘျီ, ဆီဂ့ၤ, ဆီဂ့ၤ, ဆီညါ, လၢဒိပသံလီၤလၢ video ဒီး တၢ်တမ့ၢ်လၢဆၢ, ဝဲ no no no, ယတံၤအီၣ်ဝဲလံ, အဝဲလၢလၢအံၤတၢ်လၢအံၤ, အဝဲအီၣ်လၢက့ၤလၢခါ, ကွၢ်စၢ်ခါဘျး, ဟဲ, ကွၢ်စၢ်ဖးစၢ်လဲၣ် ဖးစၢ်လဲၣ်, စၢ်လဲၣ်လၢ နတဟဲမၤဒီးတၢ်တိၢ်ဒီး နတဟဲကီးစံးတၢ်တခွးန့ၣ်, နမိၢ်ဆူဟဲလံ, ထုးအီၣ်ဆီဃံ အံၤနီၤ, ကွၢ်စၢ်, ပှၤအီၣ်က့ၤလၢ juice, ice tea မး, ice tea, ဝဲ, ဖၠး, ဖၠး, ပာ်လီၤ YouTube ဧါ, ပာ်လီၤ YouTube ဒီး ပံၣ်လီၤ လၢသ့ၣ်ညါအီၤ social media လၢ Instagram နီၤ န Tiz Khalifa, Tiz Khalifa, တၢ်တဖှဲးအံၤ တၢ်တဖှဲးနီၤ အံၤ တၢ်တဖှဲးန့ၣ်, ကၠီပှၢ် global, global, နမ့ၢ်ဖျါလၢစီၤပူၤမဲာ်သၣ် လၢန့ၣ်ကၠီပှၢ်, အခိၣ်မး အခိၣ်, အခိၣ်ဒံးကျါဒံး အခိၣ်ဒံးကျါဒံး, တဲတ့ၢ်, လၢလၢဂၤ YouTube, hi, hello, လၢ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  baby, baby ကွၢ်ညါညါလၢ, အဒိတၢ်ဂ့ၤညါ, တၢ်ကဒိးန့ၣ် စီၤလါ စီၤလါ video အီၤန့ၣ်တဲ မဲာ်တလဲး, မ့ၢ်ကတဲမဲာ်တလဲးကွဲးတကွဲး, တဲတထံၣ်, အီၤလံတနံၤညါဟဲလၢအဝဲ, အဝဲဆၣ်လဲဖိ birthday, တၢ်အီၣ်ဆိၣ်လီၤ, တၢ်ဆိၣ်ဂ့ၤ, တၢ်ဆိၣ်ဂ့ၤဆိၣ်ဝါနီၤ, လၢပှဲၤလၢစီၤနီခိၣ်လီၤ. ဘၣ်လၢ်, ဒီပုၢ်ဝဲၢ်, အမ့ၢ်ယၤ တနံၤညါအံၤ အဝဲဒၣ်, အဝဲဒီပုၢ်ဝဲၢ်မုၣ်တဂၤ ဖိမုၣ် birthday မး, သၢဂၤ အဖိ birthday ဘျီ အဝဲဟဲမၤဝဲဒၣ်လၢဖးပူၤမး, ဟဲအီၣ်တကိး, တၢ်အီၣ်ဒီဒူၣ်အံၤ, ဘါယွၤဝံၤလံနီၤ, ဘါယွၤဝံၤလီၤပအီၣ်တၢ်မး, တနံၤညါအံၤတၢ်ဆိၣ်ဂ့ၤ, မုၢ်တၢ်ကပီၤဂ့ၤမး, အီၣ်သကိးမ့ၤ အီၣ်သကိးတၢ်အီၣ်ဒီဒူၣ်အံၤနီၤ. ဘီၣ်ချီ ဘီၣ်ချီဒီပုၢ်ဝဲၢ်အံၤ ဘီၣ်ချီ, ဒီးအဝဲ, ဆီညၣ်ကသူဘိဝါကျ့ၣ်မး. လၢအံၤတၢ်အီၣ်တၢ်အီ, ယဒိလၢမုၢ်ကယၤန့ၣ်, အန့ၣ်ကိၣ်ဘၢဘီ, ယကွၢ်က့ၤဖျါလၢ အလဲၤလၢဟဲမံၤတၢ်, တၢ်ညါက့ၤအဖိမုၣ် birthday မးန့ၣ်, ဟဲမၤဘူၣ်ဃီလၢဝဲဒၣ်, အဖိမုၣ် birthday တၢ်ညါမး 16 ဘျီ, ကွၢ်လံဘျး. We got beef. စီၤဘူၣ်န့ၣ် ဖိမၤအိၣ်မး, ကိးန့ၣ် busy ရၣ်ကဲလီၤ. စၢထံ, ယမ့ၢ်လၢသုကွၢ်လီၤ သုကစၢ်ဂီၤမး. တနၢၤပှၤနီၢ်က့ၤ, နမၤထီၣ်ဆီ နမၤနၢၤတၢ်, ပတီၢ်လီၤဝံၤတၢ်လဲၣ်. ကွၢ်လံယဲ, ကွၢ်လံယဲ. ယတထံၣ်လီၤ. ဒ်လံတအီၣ်ဒီးထံၣ်ဒီး, တအီၣ်ဒီးထံၣ်, အဝဲဒၣ်က့ၤတၢ်စံးဆၢအိၣ်ဒ်သိးအဝဲလံ, ပအီၣ်ခဲဒံးဒီး ပမ့ၢ်ကး, လီၤကီဘၣ်, အီၣ်ခဲဒံးလီၤဘၣ်မး, ပှၤတၢ်ဃးဒီးအဝဲနဃၣ်အီၤခံဘး ဝဲလဲၤခံဘး, ထံမူနီၣ်ထါလၢနခိၣ်သၣ်ကတူာ်လံဧါ. ဟဲမၤန့ၢ်ပှၤဖိသၣ် birthday, ပဟဲဟးလၢဖးနီၤအံၤ ပဟဲမၤန့ၢ်ပှၤဖိသၣ် birthday မးအံၤ, birthday girl ဂၤန့ၣ် အလဲၤဂဲၤလၢဖးလၢန့ၣ်အံၤ, ယဲန့ၣ် 20 နံၣ်န့ၣ် ကဲဝဲဒၣ် စးစၢ်ကရၢခိၣ်မး, စးစၢ်ကရၢခိၣ်မး. ပှၤပာ်လီၤလၢ YouTube အံၤ ပှၤဟဲလၢပှၤ celebrate. Interview ပှၤအီၣ်တၢ်ခိၣ်, ပှၤအီၣ်တၢ်ခိၣ်ဘျီဂၤလီၤ. အဝဲတဲလၢယၤဒီး ဘၣ် လၢလၢန့ၣ်ဂၤဒီး တၢ်အိၣ်လၢယစုလီၤတၢ်ထံၣ်ဒီး ပှၤတၢ်အိၣ်လံဒီး ကမၣ်က့ၤဝဲ. တဲထံၣ်တၢ်အီၣ်လံထံလီၢ်အိၣ်လူၤန့ၣ်ပၢ်န့ၣ်, နအီၣ်မ့ၤခီခီ နဘၣ်တဲပၠးခီခီ, လၢန့ၣ်မး အဝဲပှၤအီၣ်လံထံ swimming pool အိၣ်လၢန့ၣ်, free လီၤ နမ့ၢ်လီၤလံထံမ့ၢ်ဟဲက့ၤ, နမ့ၢ်ဟဲတၢ်ချၢက့ၤ easy လီၤ. အအံၤ ပှၤအိၣ်ခိးနါမကံၣ်, နါမကံၣ်ဟဲလီၤလံလၢန့ၣ်. ပှၤအိၣ်ခိးနါမကံၣ် ပှၤအီၣ်ဝဲဖဲပှဲၤလံ. ဖဲပှဲၤလံအံၤ နါမကံၣ်, ကၠီသူၣ်လၢန့ၣ်, အံၤ နါမကံၣ်, နါမကံၣ်အထံမး, နါမကံၣ်အထံအဒုလံအံၤ နီၢ်လူၤခွါဖိအိၣ်န့ၣ်ခါယၤအံၤ ပနီၢ်မ့ၢ်, ပနီၢ် ဒ့မုၣ်ဆံဟဲမၤန့ၢ်အဖိ birthday မး, အအံၤလံလံအံၤ, ဒီး အဟဲလီၤမၤတဘိ, မဲာ်သၣ်ပၢ်လဲၤကၠီန့ၣ်, ပိာ်မုၣ် watermelon အီၤလံ, ကွၢ်လံ ကွၢ်မၤမံၤလံ, ကွၢ်လံဘျး အလံၡါ, အလံၡါ, နီၢ်ဘဲဧါ, နီၢ်ဘဲဧါ, ဒ်သးလဲၤစံၣ်ဘျီ, အသ့ၣ်ညါလၢမ့ၢ်စးယဲၢ်အဖိသၣ်အံၤ, ဆ့လီၤ ဆ့လီၤ. အီၣ်စပရ့ဧါ, သုကါဝံၤဒီးသုဒူၣ်အံၤ, 20 နံၣ်အိၣ်သကံ, 20 နံၣ်အိၣ်သကံ, အမံၤနီၢ်ကီၢ်န့ၣ် စီဒ့ ပှၤကိးလၢ Elvida, အမံၤစီဒ့ ပှၤကိးလၢ Elvida, အခိၣ်ဆူၣ်ဘျဲၣ်န့ၣ်အံၤ, အခိၣ်ဆူၣ်ဘျဲၣ်န့ၣ် ပှၤဒိ camera ပှၢ်န့ၣ်တ့ၢ်န့ၣ်, ဆ့နၤဖဲယဲၢ်, အီၣ်တၢ်ဟီသ့, နမ့ၢ်စံၣ်ခွါဒုး, so good, ယကအီၣ်လံမ့ၤဝးဝးဟးန့ၣ်ထံၣ်, အီၣ်လံမ့ၤကၠီန့ၣ် တၢ်ဂၤအကိပူၤတလိၣ်န့ၣ် ကိၣ်မၤတက့ၢ်, ညါတဲဝဲဒၣ်အသးမၤဝဲ တၢ်ဆဲးနၤ မၤဒိၣ် အသးကလဲၤဖီၣ်မ့ၢ်လဲၤလိာ်လီၤ, အခီၣ်ဒံဧါန့ၣ် အသးလဲၤကွၢ်ဖီၣ်အခီၣ်ဒံဧါ ကိၢ်ရၣ် 20 ဘ့ၣ်, 20 ဘ့ၣ်လီၤ, တဘး, သၢဘးယလဲၤဟံးခီၣ်လံ, သၢဘး, အီယၤ, တၢ်အ့ၣ်ဃီ အိၣ်ဖဲန့ၣ်သိအ့ၣ်ဃီတၢ်, အီယၤ အီယၤ, တထူမ့ၢ်ယၤလဲၣ်, အီၣ်စံဟး, ကိးဘၣ်ဘၣ်ထံယၤဘၣ်, အဘၣ်လီၤနဘၣ်မၤထီၣ်ထံအထံခဲ, အီၣ်တကဲလၢၤဘၣ်, ကိၢ်လၢၤလၢၤ, အီၣ်တပှဲၤလၢပှဲၤလၢ, ဘၣ်ဘံလံ, တၢ်အီၣ်တၢ်အီလၢပှဲၤလၢနၤအံၤ blueberry တၢ်အံၤ, နမ့ၢ် တဆဲက့ၤလံဧါ, တဆဲက့ၤလံဧါ, မ့ၢ်တၢ်န့ၣ် လၢအီၣ်ဘံယၤ, နဒိၣ်ဂ့ၤဘၣ်, လၢန့ၣ် ဒိၣ်လဲၤဒိၣ်န့ၣ်ဝဲအံၤမး, ပသးအ့ၣ်ထုးအီၣ်တခါ ပအ့ၣ်ထုးအီၣ်တဘူၣ်လၢၤဒီး, အီၣ်ထံဒိၣ်လဲၣ်, အတအိၣ်က့ၤတကိးလၢၤလီၤ, excuse me ပှၤညါ, excuse me, ဒိၣ်ဒိၣ်, I end already, smoothie, you call me, you do what, I'm already, I wanna be good, like a lemon, ထံဝံၤစံရကီးဖျၢၣ်ဝံၤလီၤ, အတဲဝဲလဲၣ်, အီၣ်စးနမ့ၢ် ဘၣ်ထိး, ဟံးဝဲတၢ်ဟဲဖျၢၣ်, ဘၣ်လီၤက့ၤ တၢ်အီၣ်လီၤ, kitchen again, ယပာ်လီၤ kitchen, မၤလီၤ French လီၤ မၤလၢ public မၤလၢ public, မၤလၢ public ဘၣ်, ကဲလၢ တၢ်အီၣ်ဒ့ၣ်ဝံၤအံၤ, ပအီၣ်တၢ်ဝံၤ ပဟဲပၢၤကးလီၤ ပှၤမံနီၤတဒု, တဂၤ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 , လီၤ. ဟဲပူၤမၤလီၤန့ၣ်လီၤ, ဟဲဖိအဲဒ်ဒဲ, ဟဲ, ကလဲၤဖီၣ်မံ, ဒ်လဲၣ်ပၢ်ခုၣ်လီၤက့ၤဒ်ဒဲ, လၢဂၤကလဲၤဖီၣ်မ့ၣ်အူ, လၢလၢယၤအံၤ, လၢကလုာ်လီၤ, ကလုာ်လီၤ, ဖီၣ်ဘၣ်တက့ၢ်, မၤလိမၤဒိထီၣ်သးဒီး, အံၤနီၤ, မၤပြၢကဲ, မၤပြၢကဲ, ကီၤလၤဖုပှၢ်ယါအီၣ်ဝဲဒၣ်, ယါအီၣ်ဒၣ်ကိးယၤ, ယတၢ်တန့ၢ်မးအံၤ ထးခိၣ်လံသ့ၣ်ညါအံၤ, တဘျီသုယါကိးယၤ သုသဲးသၣ်မးအိၣ်ဖျီ, သုတဲစဝါဒံး, ဟဲ, ယ interview သု သုတဲစဝါဒံး, သဲးသၣ်န့ၣ် အဂ့ၤလၢမတၤဒုဂီၢ်လဲၣ်, မဲဂီၢ်, နမဲကဝါထီၣ်, နအီၣ်သဲးသၣ်အါ နအီၣ်တဘျုးဒီး နမဲဝါ, ဘျီမး, ဖိသၣ်ခွါပှၢ်အီၣ်တဘျုးအါမဲထံဂီၤဃးလီၤ ယတဂၤဒဲး, အီၣ်တဘျုးအါန့ၣ်ဂ့ၤမး corona တအီၣ်နၤဘၣ်, တၢ်လၢတဘျုးဒီး, တဘျုးသဲးသၣ်နၤဒီသဒၢ corona အံၤ, တၢ်လၢနကဲထီၣ်ကညီခွါနီၤ နကဲကညီခွါနီၤ တဘျုးဘၣ်ဂၤန့ၣ် ဖူစံးလီၤမး, Really, တၢ်အံၤဒ်လီၤလၢ YouTube လံ, တၢ်ရၤတဲတၢ်ယၤမူလံမး, လီၤလၢ YouTube လံနီၤ, ဖိသၣ်ယူၤထံဖိကီၢ်ပှ့ၤဒီးအမူလီၤ, လီၤလံနီၤ လီၤလံနီၤ. အဟးကမၣ်ကျဲလံဧါယဲ. ယဆိသးအလဲၤလံတပၤ, အကလဲၤလၢယလဲၤပၤန့ၣ်. ပတၢ်လီၤကရဲပာ်ကၠီယလံဒီး တံၤဘဲကနၣ်ဒီး. That's how we do it occasionally. Sometimes we ဖုဃဲၤအီၣ်ဝဲတမီၤယၤ သုတမၤန့ၣ်အီၤ. မဲကဝါတကျဲအံၤ ပှၤမဲဝါဂီၢ်. ပှၤတဘျုးကျဲန့ၣ် အဖိသၣ်ခွါလဲၤလီၤနၤ ဖုပှၢ်တၢ်န့ၣ် တဘျုးဘၣ်ယၤ ဖုပှၢ်ကျဲန့ၣ် ပျဲကဒီးဖုပှၢ်တၢ်န့ၣ်ဒုး. ကိးယၤန့ၣ် ဝံၤလံ ကိးယၤဒီးအီၣ်ဒီးယၤ ယၤ ယသကိးအဝဲအီၣ်ညါသူန့ၣ်မး နကလဲၤ ညါသူဂၤမၤဘၣ်. နဲတ့ထူ သဘၣ်နဲတ့ထူဝဲ. နတဲဒိၣ်ယမံၤ ပှၢ်ညါသူဂၤမၤသ့ၣ် ယအီလီၤဒုးဝဲဒၣ် ပှၤကဘၣ်စံၣ်ယၤယဲၢ်ဂၤဃုဂၤ. တဲထံၣ် တဲထံၣ်. နထူဒုးအီၣ်ပ့ၤလၢညါဂၤ. အယဲၢ်သးမၤသးဒ်လီၤ. ပှၤနီၢ်လီၤတဘျုးတယါလၢယကွၢ်နၤဒ်ခံလဲၣ်ထီၣ်ဘၣ်န့ၣ်. ဘျီဒုးပကက့ၤလီၤ ပသ့ထီၣ်တၢ်ဖိတၢ်လံၤလံ. စ့ဘၣ်ဘၣ်ထံၣ်အီၤ. က့ၤလီၤနီၤ. တၢ်ဝံၤဝီဒုးပကဘၣ်ဒ့လီၤ. က့ၤလီၤနီၤ. See you လၢ next video, okay?